friend ဝဲဝဲတဂၤကဲ Add to Manjri, 60, 70%, Sony, Aperture, ယတထံၣ်မၤနမံၤမးန့ၣ်, လၢမူမ့ၢ်ဧါ, လၢမူ, ဟီလံမၤဖိတၢ်န့ၣ်, မူလဲၣ်အ့ၣ်ဆါခါဒုး ဃုတဘၣ်မး, မၤဖိတၢ်, ဃုဘၣ်ဝဲဒီး, ဘၣ်လၢမ့ၢ်ဧါ, ပၢ်ပၢ်ကံ, ပှၤမ့ၢ်ကွၢ်ယၤပၢ်န့ၣ် ဟ့ၣ်ယၤ like မး, ခီပညီန့ၣ်, တၢ်နဖိသီၣ်ဒီး, နဖိကိးသီၣ်ဒီး, သၢဂၤလံ, လွံၢ်ဂၤလံ, တၢ်နဖိသီၣ် နနၢ်ဟူတၢ်လၢၤဝဲလဲၣ်, အဝဲမၤသးနၢ်ပှ့ၤ, မၤမိၢ်မၤ, ဟီၣ်ခိၣ်ကၠိဒီး, နဒီးကၠိဘၣ်, တပျၢ်ယၤ, တပျၢ်ဝဲဒီး, နပၢ်ပၢၢ်, ဘၣ်အိၣ်ခိးတုၤလၢပှၤကညီဖျါထီၣ်အဂၤ 50 မး ယကတဲပျး, ကတဲပျးဝဲပှၤနၤလံသံၣ်ဂီၢ်ကသံၣ်တခါ, အဝဲ ပှၤကွၢ်တအါဒံးဘၣ်, ပှၤကွၢ်တအါဒံးဘၣ်, ကလုၢ်သီၣ်ယၤ, တၢ်န့ၣ်ကလုၢ်သီၣ်ယၤ, တၢ်န့ၣ် ဘၣ်ဝဲလိၣ်လိၣ်ဃီဒီး မၤဝဲဒ်, မ့ၢ်ဝဲလၢဖျါလၢယဂီၢ်, ဖျါ, တဖျါယဂီၢ်ယၤ, ဖျါ, သ့ၣ်ညါဘၣ်တၢ်အံၤ, ပှၤလၢပျံၤစ့ အသရၣ်မုၣ်ဖးယိၣ်အံၤ အိၣ်လၢဘဲကျိၤ, နအိၣ်လၢဘဲကျိၤမ့ၢ်လဲၣ် တဲပျးဝဲယၤ, အိၣ်ဘဲကျိၤ, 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 အိၣ်ဖျီ, စီၤလၢမူဖျါလံလံ, နမဲာ်ချံကဲထီၣ်ညီ, အဝဲ, ကၠီဒ့ဖိ အိၣ်လၢမုၢ်ယံၤ, ယကတဲပျးနၤကသံၣ်တခါ နမ့ၢ်ဟးထံၣ်, နဟး, ခိၣ်ဒိၣ်ယကတဲလၢယၤ, ယကတဲသကိးဒီးဖါတံၢ်တဂၤမး အဝဲန့ၣ်, အနါဒ့သွံၣ်လၢညါန့ၣ် အိၣ်နံၣ် 10 ဘျဲၣ်ညါ, အဃိန့ၣ် ယကတဲသကိးဒီး, တၢ်ညါယကတဲသကိးဒီးမး, အဝဲ ယအိၣ်ခိးပှၤမ့ၢ်အါထီၣ်မးမး, ပှၤညါကွၢ်တအါဒံးဘၣ်, အိၣ်ခိးယၤယဲၢ်နီၤ ဖါတံၢ်ဖိ, နမ့ၢ်ဟးအီၤဒ်န့ၣ် နဟး, နဲနဟးအါယဲၢ်န့ၣ်, နမ့ၢ်ထံၣ်ပှၤနါဒ့သွံၣ်လၢအမၤက့ၤဝဲတဘၣ်လၢၤဘၣ်လၢကီၢ်ပူၤဘၣ်န့ၣ်, နတဲပျးအီၤကသံၣ်တခါအံၤန့ၣ် ညီလီၤ. ဒီးအဘျါတုၢ်မး အဘျါလီၤမုၢ်လီၤမၢ်ဝဲယါန့ၣ် လီၢ်ခံသွံၣ်နီတဘျီလီၤဝဲ. ဖါတံၢ်ဂၤအံၤ အဝဲ နံၣ် 10 ဘျဲၣ်အတံၤ, အတၢ်နံၣ် 12 နံၣ် 13 နံၣ်ညါ, ဖါတံၢ်ဖိဟ့ၣ်လီၤ live ဖျၢၣ်ဒီး ပကွၢ်ပှၤကညီတဖျၢၣ်, နမ့ၢ်ကွၢ်ယမၤ live န့ၣ် နဘၣ်မၤကံမုၢ်ကျၢၢ်တဘိ, နတမၤဘၣ်ဒီး ကွၢ်နၤတဂ့ၤဘၣ်. လၢလၢမူပၢ်ဂၤအံၤ မၤကံမုၢ်ကျၢၢ်တဘိ, တဂၤခံဂၤသၢဂၤလွံၢ်ဂၤယဲၢ်ဂၤဃုဂၤနွံဂၤဃိးဃိး, ယဲယပရံသးတအိၣ်မး တၢ်အံၤမ့ၢ်ယၤ, ပရံသးအိၣ်, အဝဲ သရၣ်အဲၣ်မူဒိၣ်တဂၤ မၣ်န့ၢ်ဧါ, ဖိ ဖိကလါလါလါ, တၢ်ဂီၤတဖျါဘၣ်နီၤ, ယတၢ်အံၤယအိၣ်လၢတၢ်ခံးကျါ, ဖိကလါန့ၣ်, တၢ်အံၤမ့ၢ်ကလါမ့ၢ်, ကလါမ့ၢ်တၢ်ဖိကျဲမိၢ်မ့ၢ်တၢ်ဖိကျဲပၢ်လဲၣ်, မ့ၢ်ကွၢ်ဖဲလဲၣ်ဂၤ, ဖိကလါလါလါ, တၢ်ဖိကျဲပၢ်, တၢ်ဖိကျဲပၢ်, မၤဃုာ်ဝဲဒၣ်မါဂီၤ တယာ်တဘၣ်အံၤ, မၤဃုာ်ဝဲဒၣ်မါဂီၤ, တဲနၤ ပှၤညီ မၤဃုာ်ဒီးဖိဒီးမါ, ယကွၢ်တသ့လဲၣ်, ကွၢ်မ့ၢ်ထံၣ်, ပှၤညီတဟဲကွၢ်နီတဂၤဒီး, ယမၤတဘၣ်ဘၣ်ဟီတၢ်အံၤ, ယမၤတဘၣ်ဘၣ်ဟီတၢ်အံၤ, အိၣ်ခိးနီၤ, အိၣ်ခိးကၠိနီၤ, ကၠီလီၤဝဲခံဂၤနီၤ, ကဲ ယကစးတဲလီၤ, ပှၤကွၢ်ဘၣ်ဆိနီၤ, ကလုၢ်ဝဲတ့ၢ်ယၤဒီးနီၤ, တဲဘၣ်တၢ်ဒီး နပာ်ပျၢ်, တဟါညါယတိၢ်လိာ်သးဒီး, ယတိၢ်လိာ်သးဖဲလဲၣ် တိၢ်လိာ်သးဖးယံာ်လဲၣ် ဖါတံၢ်ဂၤအံၤ အဝဲဟဲမံဝဲမး, အဝဲသ့ၣ်ကၢ်တီဘၣ်ဝဲအခီန့ၣ် ကၢ်ဝဲချီန့ၣ်, ဘၣ်လဲၤယါသးလၢမဲၢ်ဆီတၢ်ဆါဟံၣ်ဒီး, တၢ်လၢတကလီၢ်ခံကလီၢ်လံဒီး တဘျါဒံးဘၣ် တၢ်နံၤယဲၢ်လါလံ, ယၤဟီဒုး, ပှၤဆိးက့နၤအံၤ ယတဲသကိးဝဲဒီးသ့လီၤ. အဝဲန့ၣ်လၢညါန့ၣ် အနါဒ့သွံၣ်, အနါဒ့သွံၣ်န့ၣ် 13 နံၣ်ညါ အကၢ်တဲဝဲ, အဃိန့ၣ် ဖဲအနါဒ့သွံၣ်ဆၢကတီၢ်န့ၣ်, ဖဲအနါဒ့သွံၣ်ဆၢကတီၢ်န့ၣ် တဲ, နနါဒ့မ့ၢ်သွံၣ်လီၤ, မ့ၢ်ဘၣ်ဘၣ်ကးနၤမ့ၢ်မုၢ်နီၢ်ယဲ, အိၣ်ခိးဒံးဒီး ပကကးနၤန့ၣ် တလါတီၢ်ပူၤန့ၣ် နဆိကမိၣ်နနါဒ့ကသွံၣ်ပှဲၤဘျီလဲၣ်, လၢညါန့ၣ်, တလါတီၢ်ပူၤဒုးသွံၣ်အိၣ်လၢဘျီလၢအဆံညါ, မ့ၢ်, တနွံမး မ့ၢ်တနွံတီၢ်ပူၤန့ၣ်မး, တနွံတီၢ်ပူၤန့ၣ်, ယဲၢ်သီဃုသီ, သၢသီ, သၢသီတဘျီအိၣ်, လွံၢ်သီတဘျီအိၣ်, ယဲၢ်သီတဘျီအိၣ်, ယဲၢ်သီတဘျီမ့ၢ်ဝဲလဲၣ်, တနွံတီၢ်ပူၤန့ၣ်, သွံၣ်, ကိးမုၢ်တနံၤလွံၢ်နံၤယါန့ၣ်မးအိၣ်, တၢ်ကိၢ်မ့ၢ်ဆါန့ၣ်, နမၤတၢ်ကိၢ်မ့ၢ်ဆါန့ၣ် အဝဲ, သွံၣ်ကိးမုၢ်နံၤဒီးဘၣ်လီၤဘျီန့ၣ်, သွံၣ်တဆဲးတဲာ်ခံနံၤသၢနံၤ, အဝဲနါဒ့သွံၣ်လၢညါန့ၣ်, မ့ၢ်တဲဝဲတၢ်ကိၢ်မ့ၢ်ဆါန့ၣ် တၢ်သွံၣ်, သွံၣ်ကိးမုၢ်နံၤလီၤတဲဝဲ, အဝဲ, ဘၣ်ဘျီန့ၣ် သွံၣ်အိၣ်ပတုာ်ယဲ အဝဲတသီခံသီတနွံတီၢ်ပူၤန့ၣ်, ဘၣ်ဘျီသွံၣ်ကိးမုၢ်နံၤလီၤ မ့ၢ်နတဲဒၣ်ဘိၣ်ထီၣ်လံလဲၣ်, နတဲဒၣ်မ့ၢ်နအူကလံၤတနီၤ, အူကလံၤဝဲလဲၣ်, အူကလံၤဝဲ ယတဲနီၢ်ခီ, ယတဲနံၤဝဲလၢဒၣ်လဲၣ် တအူကလံၤဘၣ်န့ၣ် သ့ၣ်ညါလံ, တၢ်နတဲပျးယၤဝံၤတဘျီလံဒီး အဝဲ, မ့ၢ်ယါန့ၣ် လၢတနံၤတနံၤန့ၣ်, တၢ်ကိၢ်မ့ၢ်ဆါန့ၣ် နါဒ့သွံၣ်တဘျုးဘျီယဲ ဧါ, သွံၣ်ခံဘျီဘၣ်န့ၣ် တၢ်ကိၢ်မ့ၢ်ဆါ နမၤတၢ်ကိၢ်မ့ၢ်အါ, ခံဘျီ, ဘၣ်န့ၣ်နံၤအီၤဒီး သွံၣ်ခံဘျီသၢဘျီလွံၢ်ဘျီယါန့ၣ်အိၣ်ယဲ အိၣ်ယဲ သွံၣ်တဘျီဘျီန့ၣ် တပျၢ်ပျၢ်န့ၣ် ပမ့ၢ်ထံဖိကျိဆံးန့ၣ် ဂီၤဆၢလၢဝဲ, တဝဲတီၢ်ကျ့ၣ်ဘ့ၣ်ဝဲမၤမုာ်ညၣ်န့ၣ်, နသ့ၣ်ဃၢၤနါဒ့န့ၣ်, ဒီးမ့ၢ်ယါန့ၣ် ဖဲန့ၣ်ခါန့ၣ်, နမၤပတုာ်ဂ့ၤန့ၣ် နါဒ့သွံၣ်လၢမတၤဒုလီၤ, နသ့ၣ်ဃၢၤကၠီလၢထံယါန့ၣ်လီၤ, သ့ၣ်ဃၢၤကၠီယါန့ၣ်, အသုဘၣ်တၢ်န့ၣ်, နဘၣ်ယူၤကၠီနခိၣ်ဒီးထံဒီး, ဟ့ၣ်ခွံတလၢ် နတၢ်န့ၣ်နကသံမး, ယူၤကၠီဒီးထံဘၣ် အဝဲသွံၣ်တုၤန့ၣ်, ယူၤကၠီနခိၣ်ယါလဲၣ် ယူၤထံဒီဂၤယါန့ၣ်, ကၠီအုလီၤသးလၢထံဒီဂၤယူၤလီၤထံ, တပျၢ်ခံပျၢ်ဘၣ်လီၤအဝဲတုၤ, ဝ့ၢ်, တဲတၢ်ယပျံၤ, အဝဲ အဝဲတဲဝဲနါဒ့သွံၣ်လၢညါန့ၣ်မး အဝဲန့ၣ်, သွံၣ်ဒိၣ်ထံကျိမ့ၢ်ဆံးန့ၣ် အဝဲနါဒ့န့ၣ် သွံၣ်ဝဲ, ထံကျိဖိန့ၣ် သ့ၣ်ဃၢၤနါဒ့န့ၣ် ဒုးလီၤဒီတဘိညါန့ၣ်တဲဝဲ, အဃိန့ၣ်, နကနၣ်ပျးဝဲ, မ့ၢ်ဘျီန့ၣ် ဘၣ်ဘျီန့ၣ် သ့ၣ်ဃၢၤ အဝဲမၤပတုာ်ဂ့ၤတသ့လၢၤဘၣ် နါဒ့ခါန့ၣ် ဘျီဒီး, ဘၣ်ယူၤလီၤဂ့ၤလၢထံကျါန့ၣ်, အအိၣ်ဒၣ်န့ၣ်အထံဒိၣ်ယမး, ယူၤလီၤလၢထံကျါဘျီဒီး, တကၠိဖိလီၤနၤဒ်ပတုာ်ယၤန့ၣ်, တကၠိဖိလီၤမးနၤဒ်သုပတုာ်ယၤန့ၣ်, ဒီးပှၤတဲဆ့ဖိကွ့လၢ်န့ၣ်ဘၣ်လီၤ, နၤဒ်မ့ၢ်သွံၣ်န့ၣ်, အဝဲ ပှၤမၤပတုာ် ပှၤကဲဒ်ဒိးလီၤ ပှၤကဲနၤဒ်ယၤန့ၣ်မး နဲဒၣ်တဘၣ်လိၣ်လၢၤယၤ. မ့ၢ်ယကန့ၣ်ဒ်နကဲနၤက့ၤတတံၢ်ဘၣ်, ယတၢ်န့ၣ် နကဲယၤန့ၣ် လီၤဝဲပှၤ နကဲဝဲခံဖးလဲၣ်လီၤလၢကီၢ်ပူၤလီၤ. နကနၣ်ပျးဘၣ်မး, တဲဝဲမ့မ့ၢ်လီၤဆ့ဖိကွ့လၢ်လၢညါ ပှၤကဲ အိၣ်လၢတဝီခါ ပနၤဒ်မ့ၢ်သွံၣ်ပဒ်ဒိးလီၤဆ့ဖိကွ့လၢ်လီၤ ပကဲတံၢ်ပနၤဒ်, အဝဲတဲတၢ်န့ၣ်ဒုးတန့ၢ်လၢၤဘၣ်. နမ့ၢ်ကဲလၢဝဲပှၤန့ၣ် အဝဲဟဲလီၤလၢဝဲပှၤ, နမ့ၢ်ကဲခံဖးလဲၣ်လီၤ ယါလီၤလၢနကိၢ်ပှၤန့ၣ်, အဝဲတၢ်န့ၣ်သွံၣ်အါမး, အဃိန့ၣ် အဝဲအီက့ၤကသံၣ်န့ၣ် တကီဘၣ် လၢလီၢ်ခံန့ၣ်, နတဲနတၢ်န့ၣ် လၢနတန့ၢ်ဒံးကသံၣ်ဘၣ်ခါန့ၣ် အဝဲ 13 နံၣ်, တံၤတဂၤအံၤ တဝဲတန့ၢ်ကသံၣ်ဒံးဘၣ်ခါန့ၣ် 13 နံၣ်န့ၣ် အဝဲ အနၤဒ်သွံၣ်, လၢလီၢ်ခံန့ၣ် လဲၤန့ၢ်က့ၤကသံၣ်လၢမနုၤလဲၣ်နတဲ လဲၤန့ၢ်က့ၤကသံၣ်လၢ အဝဲ ထိၣ်လွံၢ် ထိၣ်လွံၢ်ယဲၢ်ဒီးတၢ်နၢဆှံဒီး တၢ်နၢဆှံလၢ်န့ၣ်, မနုၤတဲပျးနၤ, ပှၤယတနီၣ်ဘၣ်ကလီၤ ပှၤတဲပျးပူၤဂၤပူၤဂၤ ယဲဘျီယအီၣ်က့ၤဘျီဝဲ ယယဲၢ်အီၣ်ထိၣ်လွံၢ်တဘ့ၣ်န့ၣ်ဒီး ယဲၢ်ဃုာ်တၢ်နၢဆှံဒီးန့ၣ်, ဘျီယအီၣ်ဘျီမ့ၢ်အဝဲ တုၤလီၤညီဒီး ယသးပ့ၤနီၣ်ဘၣ်ယသး ယနါဒ့ဖိတသွံၣ်လၢၤမး, လၢခံဘျီန့ၣ်, နအီၣ်တဘျီလီၤ, အိ ယဲၢ်အီၣ်တဘျီလီၤ ထိၣ်လွံၢ်တဘ့ၣ်န့ၣ် နဘၣ်အီၣ်တဂၤလီၤ ဟ့ၣ်ဒုးအီၣ်ဝဲဟးဃၢၤန့ၢ်နီတဂၤဘၣ်. အဝဲတဲဝဲလၢလီၢ်ခံ နၢ်ဟူလၢပှၤတဲဝဲဒၣ် ပှၤနါဒ့မ့ၢ်သွံၣ်န့ၣ် ပှၤဘၣ်အီၣ်က့ၤထိၣ်လွံၢ်အယဲၢ်ဒီး တၢ်နၢဆှံလၢ်န့ၣ် ဘၣ်လိာ်ဝဲတဲဝဲ, ဒီးအဝဲ လီၢ်ခံန့ၢ်ဝဲထိၣ်လွံၢ်တဘ့ၣ်, အဝဲယဲၢ်အီၤဝဲကျဲ ကျဲ ကျဲ ကျဲလီၤ ကစၢ်ယဲၢ်လီၤတၢ်န့ၣ်, ယဲၢ်အီၤဝဲကျဲ ကျဲ ကျဲလီၤဒီး နယဲၢ်ဃုာ်ဒီးတၢ်နၢဆှံလၢ်ယဲၢ်န့ၣ်, ယဲၢ်ဃုာ်ဒီးတၢ်နၢဆှံလၢ်လီၤ နအီၣ်ဖးကဲလိာ်တၢ်ထီၣ်အီၣ်တၢ်နၢဆှံလၢ်န့ၣ်, အဝဲယဲၢ်ဃုာ်ဝဲဒီးတၢ်နၢဆှံလၢ်ဘျီန့ၣ်, အဝဲတၢ်နၢဆှံလၢ်န့ၣ် အီၣ်ဝဲခါ အပာ်ကဲတၢ်ဒိးလၢ်ယဲၢ်မး, တၢ်အ့ထိးယဲၢ်န့ၣ်, အဝဲအီၣ်ဃုာ်ဝဲယဲၢ်န့ၣ်ယဲၢ်, အီၣ်ဝဲတဘျီဒီး နီတဘျီန့ၣ်လီၤမၢ်လိာ်လီၤမ့ၢ်ဧါ, အီၣ်ဝဲတဘျီန့ၣ်လီၤမၢ်လိာ်လီၤ, အဝဲတဲဝဲဒၣ်, အဃိန့ၣ် သုမ့ၢ်ထံၣ်ဘၣ်မူသကိးလၢ အဲလသး, သုမ့ၢ်ထံၣ်ဘၣ်သုမူသကိးလၢ အနါဒ့သွံၣ်နီၤ လၢထံလီၢ်ကီၢ်ပူၤတဖၣ်န့ၣ်, အနါဒ့သွံၣ်လၢအမၤက့ၤဝဲတဘၣ်တပူၤလၢၤဘၣ်, ထံၣ်န့ၢ်ကသံၣ်ကသီနီတမံၤလၢၤဘၣ်န့ၣ် အဝဲန့ၣ် လၢနီၤ ကသံၣ်န့ၣ်, ယဲယဃုသ့ၣ်ညါဘၣ်ဃးလၢကသံၣ်သ့ၣ်ဝၣ်စဲအဂ့ၢ်နီၤ, အဃိသတးန့ၣ် ယတဲပျးနၤတဟါညါအံၤ တမ့ၢ်ယတဲလိာ်ကွဲးဘၣ်နီၢ်ကီၢ်, ယတဲမုၢ်နီၤလီၤ, ဘၣ်မနုၤလဲၣ်န့ၣ်, ယထံၣ်ဘၣ်ဝဲဒၣ်တၢ်အဲၣ်မူ ထိထိ, ယထံၣ်ဘၣ်ဝဲ ယထံၣ်ဘၣ်ပှၤလၢအသူဘၣ်ဝဲကသံၣ်ခါအံၤဒီးအဘျါက့ၤန့ၣ် အိၣ်လွံၢ်ဂၤယဲၢ်ဂၤလံမး, တနံၤညါအံၤအတီၢ်ပဒၣ်လဲာ်န့ၣ် ယထံၣ်ဝဲဒၣ်ပှၤဘျါက့ၤလၢ ကသံၣ်န့ၣ် ခံဂၤသၢဂၤကဒိး, တၢ်ယလဲၤဟးလၢတၢ်လီၢ်တတီၤဝဲတနံၤညါအံၤ အဝဲန့ၣ် ယတဲမနုၤတဲပျးနၤလၢအခီၣ်ထံး, အဝဲတဲဝဲဒၣ် နၢ်ဟူပှၤတဲယဲလီၤ တနီၣ်ဘၣ်လၢၤဘၣ်, ဒ်သိးဖါတံၢ်ဂၤအံၤန့ၣ် တမၤနီၣ်မၤဃါတၢ်ဘၣ်ဒ်သိးလီၤ. နာ်က့အဝဲ တၢ်ဘျါ အတၢ်လီၤမၢ်မးအီၤဝဲ, တၢ်မ့ၢ်ယအဲၣ်ဒိး တၢ်လၢယအဲၣ်ဒိးတဲအီၤဒီး ခီပညီန့ၣ် လၢယတၢ်ဆိကမိၣ်န့ၣ်န့ၣ် မ့မ့ၢ်ထိၣ်လွံၢ်ဒီးတမ့ၢ်ထဲန့ၣ်ဘၣ်, တၢ်မ့ၢ်ပှၤလၢအဘျါက့ၤပာ်အီၤဒီး အအီၣ်ဃုာ်ဝဲဒီးထိၣ်လွံၢ်ကိးဂၤဒဲးလီၤမး, ဒ်သိးပှၤတဲ ဒ်သိးနၢ်ဟူဝဲန့ၣ် အအီၣ်ဃုာ်ဝဲထိၣ်လွံၢ်, အယဲၢ်အီၣ်ဃုာ်ဝဲန့ၣ်ကိးဂၤဒဲးလီၤ. ယနၢ်ဟူန့ၣ် အတၢ်ဘျါက့ၤလီၤမုၢ်လီၤမၢ်ဝံၤ ကိးဂၤဒဲးလီၤ. မ့မ့ၢ်လၢယၤတဂၤ ယတၢ်ဆိကမိၣ်န့ၣ် တၢ်လၢအမၤပတုာ်ဝဲဒၣ်န့ၣ်, တၢ်လၢအမၤပတုာ်ဝဲဒၣ်နနါဒ့သွံၣ်တခါန့ၣ်ဒီး ယဆိကမိၣ်ကမ့ၢ်တၢ်နၢဆံးလးလီၤနီၤ. ဘၣ်မတၤလၢဖါတံၢ်တဂၤန့ၣ် အဝဲဟ့ၣ်ဒုးအီၣ်အဖိ, တၢ်နၢဆံးလးန့ၣ် အဖိန့ၣ် အဖိမုၣ် အဖိဃုဂၤ အတၢ်သံဝံၤသၢဂၤ, အိၣ်တ့ၢ်ကသၢ, အတၢ်သံဝံၤခံ, မိၢ်လိၣ်ပၢ်န့ၣ် အဖိအိၣ်တ့ၢ်ဒံးပှဲၤလဲၣ်, အိၣ်တ့ၢ်သၢဂၤလီၤ. အဖိန့ၣ်သံသၢဂၤ, အိၣ်တ့ၢ်က့ၤသၢဂၤလီၤ. အဖိလၢအိၣ်တ့ၢ်သၢဂၤန့ၣ် အနါဒ့န့ၣ် သွံၣ်သၢဂၤလၢာ်လီၤ. ဒီးတၢ်ကိၢ်မ့ၢ်ဆါန့ၣ် တၢ်သွံၣ်ကိးဂၤဒဲးဒီး တဲဝဲမၤတဘၣ်လၢၤဒီး လၢလီၢ်ခံန့ၣ် အအိၣ်တၢ်လီၢ်တီၤန့ၣ် တၢ်နၢဆံအါယဲၢ် တၢ်နၢဆံဒိၣ် အဝဲ ယဲၢ်ဒုးအဝဲဒီး အဖိဒီးတၢ်နၢဆံလၢ်န့ၣ် ဒီးထိၣ်လွံၢ်န့ၣ် အဝဲဟ့ၣ်ဒုးအဝဲလီၤ လၢလီၢ်ခံ အဖိန့ၣ် အနါဒ့တသွံၣ်နီတဂၤလၢၤ တုၤလၢခဲခဲအံၤန့ၣ် ဖဲတဟ့ၣ်ဒုးအဝဲဘၣ်ခါန့ၣ် ဒ်သိးတံၤတဂၤအံၤန့ၣ် အနါဒ့န့ၣ်သွံၣ်မးမးလီၤ. သွံၣ်ဘၣ်ဘျီဒ်သိးတဲဝဲန့ၣ် ဖဲမ့ၢ်ဆါယကးဒံးအဖိခွါဒံး အဖိခွါတဲဝဲ သးနီၢ်ဆံးဒံး သးတနီၣ်ဘၣ်လၢၤဒီးဘၣ်တဲဝဲ သးနီၣ်ဘၣ်လၢၤဒီးဘၣ် သးတဲပၠးတ့ၢ်ဘၣ်က့ၤကးလၢသးပၢ်န့ၣ်တဲဝဲ ယကးလၢအပၢ်ဒီးအဝဲတဲယၤန့ၣ် သးနၢ်ဟူဘၣ်တဲလီၤ. သးမၤဒုးအီၣ်ဝဲသးဖိလၢန့ၣ် ကိးဂၤဒဲးန့ၣ် အဃိန့ၣ် တနံၤညါအံၤ ယဒိးန့ၢ် ယလဲၤဃုဒိးန့ၢ်တၢ်နၢဆံလၢ်လၢအအိၣ်မး ယလဲၤဃုဒိးန့ၢ်တၢ်နၢဆံလၢ်လၢအအိၣ်န့ၣ် ယကဟဲက့ၤ ပာ်လီၤက့ၤလၢ Facebook ယကတဲပၠးက့ၤနမူတကိးမး မ့ၢ်ပှၤနါဒ့သွံၣ်ဒ်သိးဒီး တံၤတဂၤအံၤအိၣ်အဂၤယၤနီၤ အဝဲ ယဲယတနၢ်ဟူဘၣ်ပှၤနါဒ့သွံၣ်ဖးယံာ်ဖးထီယဲအံၤနီတဂၤဘၣ်နီၤ ဒီးလၢသရၣ်အဲၣ်ကီၢ်အိၣ်တဂၤ အဝဲအိၣ်လၢမဲၢ်ဆီး အတဲယၤ ပှၤတဂၤ ပှၤဖိသၣ်တဂၤ တၢ်ဟဲအိၣ်ဒီးပှၤမၤကၢၢ်နါဒ့သွံၣ်ယဲ အတၢ်မၤတဘၣ်လၢၤဘၣ် ယတဲအီၤယသ့ၣ်ညါကသံၣ်ယဲ အဝဲတဆဲးကျိးယၤလဲၣ် ကသံၣ်န့ၣ်ညီလီၤ တလၢပှဲၤဘၣ် နတလိၣ်ဘၣ်ပှ့ၤအီၤဘၣ် ဘၣ်ပှ့ၤဝဲလဲၣ်နီၤ ကသံၣ်ဘၣ်နီၤ ကသံၣ်ဘၣ်န့ၣ်ညီညီလီၤ. ထိၣ်လွံၢ်ဒီး တၢ်န့ၣ်ယဲၢ်အီၤဒီး နအီၣ်ဒီးတၢ်နၢဆံလၢ်န့ၣ် တံၤတဂၤန့ၣ် ယဲၢ်ဒုးအီၣ်ဖိ တဘျီ မ့ၢ်ခံဘျီ လၢလီၢ်ခံဘျီ အဟ့ၣ်ဒုးအီၣ်က့ၤအဖိတၢ်နၢဆံယၤန့ၣ် အဖိ အနါဒ့သွံၣ်နီတဂၤလၢၤဘၣ်. နာ်က့ပှၤနါဒ့သွံၣ်ဘၣ်န့ၣ် ခဲလၢာ်အကျါဒ်လူၤတံၤတဂၤဒ်တချုးဘၣ်. မ့ၢ်တံၤတဂၤဒ် မ့တမ့ၢ်ဖိသၣ်ဘၣ်ဒီး မ့တမ့ၢ်သးပှၢ်ဘၣ်ဒီး ကတီၤလီၤတၢ်အိၣ်ဆူၣ်အိၣ်ချ့မ့ၢ်တသ့ဘၣ်ဒီး ဖဲနါဒ့သွံၣ်ဆၢကတီၢ်ဒ်သံသ့ တၢ်ဘၣ်ယိၣ်အိၣ်နီၤ. တၢ်နသံသ့ကးတၢ်သွံၣ်ဘၣ်ဘျီ မၤတဘၣ်ဒီး သွံၣ်ထိလီၤ ဟီၣ်ခိၣ်ချၢန့ၣ် ယွၤနီၢ်ကရဲၣ်ရဲၣ်ရဲၣ်ဒ်သိး သွံၣ်နါဒ့သွံၣ်ယွၤနီၢ်ကဒ် မ့ၢ် ဝံၤယတၢ်တနၢ်ဟူဘၣ်နီတဘျီ နါဒ့သွံၣ်ဘၣ်လၢညါဒ့သွံၣ်ယဲ ကနၣ်ဝဲန့ၣ် လံာ်မီၤယံာ်ထံယဲၢ်ဘးဒၣ်န့ၣ် တပူၤန့ၣ်မး နနါဒ့သွံၣ်ခါန့ၣ်ပှဲၤ တကးယၤ လၢစပြဲးပူၤန့ၣ် ခံပူၤသၢပူၤ ယခွံတလါ ခွံတလါ တၢ်ဒုးလီၤပျံၤလီၤဖုး အနါဒ့သွံၣ်လၢညါန့ၣ် တဝဲဒၣ်တံၤတဂၤ အနါဒ့သွံၣ်လၢညါန့ၣ် ယကးဝဲအီၤမ့ၢ်ပှဲၤညီ လံာ်မီၤယံာ်ထံယဲၢ်ဘးဒၣ်န့ၣ်တပူၤဘၣ်. အဝဲသ့ၣ်သးလၢစပြဲးပူၤန့ၣ် ခံပူၤသၢပူၤလီၤဒီး မူခိၣ်မူဝဲဒီး နါဒ့သွံၣ်ဝံၤ မူဝဲနီၤ. အနါဒ့သွံၣ်ဝံၤဒီးခိၣ်မူဝဲ သွံၣ်ယီၤဝဲန့ၣ်နီၤ. ဝံၤလီၤကၢ်ဘျီဃီလီၤနီၤ. အဃိန့ၣ် ပှၤဟဲကွၢ်ယၤဖဲတၢ်အါ တဂၤခံဂၤ တနၢ်ဟူဘျုးဂၤညါ မ့ၢ်ဝံၤလီၤန့ၣ် ယကပာ်လီၤလၢ Facebook လီၤဒီး share န့ၢ်သုမုၢ်သုသကိးယဲနီၤ. အဝဲဒ်သိးသ့ၣ်ညါဝဲ နါဒ့ခံမ့ၢ်သွံၣ်ဒီး အမၤဂ့ၤဝဲလၢအဂၤမ့ၢ်တဘၣ်နီတလိၣ်လၢၤဘၣ် လိၣ်လၢတၢ်ဆါဟံၣ်ဘၣ်. နဟးဃုပှ့ၤအီၣ် နဃုအီၣ်ဂ့ၤလၢတၢ်နါယံ ဃုမ့ၢ်တဘၣ်ဘၣ်လၢ ပှၤလၢအိၣ်လၢယိၤကီၢ်ဘၣ်န့ၣ် လဲၤလၢတလးနၢ်န့ၣ် လဲၤလၢတလးနၢ်ဒီး ဝၤဆါဝဲဒၣ်ဟီ မ့မ့ၢ်ဒ်သိးမဲၢ်ဆီးန့ၣ် နမၢလိၣ်အီၤဂ့ၤဖဲန့ၣ် 1 ကံလိ 2 ကံလိန့ၣ် အဝဲဒီး မ့ၢ်ပှၤဃုခးန့ၢ်နၤ ထိၣ်လွံၢ်ဘ့ၣ် နယဲၢ်အီၣ်ဃုအီၤန့ၣ် ထိၣ်လွံၢ်နအီၣ်တဘ့ၣ်ဘၣ်လီၤ. အဝဲ သ့ၣ်ညါဖါတံၢ် တံၢ်ဂၤအံၤတဲဝဲ ထိၣ်လွံၢ်တဘ့ၣ်န့ၣ် နဘၣ်အီၣ်တဂၤလီၤတဲဝဲ. နာ်က့ လၢဖဲမုၢ်ဆါအံၤတိတဒူၣ်န့ၣ်ဒီး အဝဲ အအီၣ်ဒီဒူၣ်ဝဲ အအီၣ်ဒီဒူၣ် အအီၣ်ဒီဒူၣ်န့ၣ် တၢ်ဘၣ်လိၣ်ယဲ အဝဲ အဃိန့ၣ် တဲလိာ်ကွဲဒိးတၢ်ဒီးသမူသကိးယၤအံၤလီၤနီၤ. နာ်က့ ယတဲပျးအီၤကသံၣ်မး ပှၤနာ်ဒ်သံၣ်န့ၣ် တဲပှဲၤဒုး ပှၤနၢ်ပၢၢ်ယၤဒီးနီၤတံၢ်နီၤ. အဝဲအံၤဖါတံၢ်လၢမူပၢ် အိၣ်လၢတၢ်အုးခံန့ၣ် အဝဲတၢ်အုးထါသဝီလီၤနီၤ. သဝီဝဲ တၢ်အုးခံန့ၣ် ကဲတၢ်အုးထါသဝီဒ့မး သ့ၣ်ဘီဘိကရူၢ်ကီးတရံးကီၢ်ဆၣ် ဒူပျဲၢ်ကီၢ်ရ့ၣ်လီၤနီၤ သုးက့ဃုလီၤနီၤ. ဒီးပှၤဟဲကွၢ်တၢ်ဂီၤဖဲပၢ်ဒံးအါလၢပှၤသုးက့ဃုအံၤလီၤ. ပှၤသုးက့တဃုဘၣ်ဒီးအိၣ်တဂၤခံဂၤလီၤမး. ပှၤသုးက့ယဲၢ်ဒီးအိၣ်တဂၤယဲၢ်. အဝဲလီၤမၢ်တၢ်ဂ့ၢ်ယဲလံ. အအိၣ်ဝဲသရၣ်ဆါအဲၣ်, သရၣ်ဆါအဲၣ်ဒီး လၢညါလၢအိၣ်သုးက့ယဲၢ်ဘျဲၣ်လံ. လဲၤမၤတၢ်ပၢၢ်ဆၢလၢညါ ဒီးသရၣ်အမူဒိၣ်ဖဲတဂၤ နီၤ မ့ၢ်ထံၣ်မူတကိးန့ၣ် တဲပျးအီၤနီၤ မ့ၢ်အနါဒ့သွံၣ်မ့ၢ်အိၣ်န့ၣ် တကီဘၣ်. နါဒ့သွံၣ်တနံၣ် 10 20 ဂ့ၤ တၢ်ဂ့ၢ်ကီတအိၣ်ဘၣ်. ယဲယတိၢ်ပှၤန့ၣ် ယနၢ်ဟူတကးဘၣ်နီၤ, ယဟးလူၤသမံသမိးလၢ ပှၤလၢအအီၣ်ဘၣ်ဝဲမး ခီပညီန့ၣ် လဲၤတွံၣ်, ပှၤလၢအီၣ်ဘၣ်ဝဲလဲၤတွံၣ်န့ၣ် မ့ၢ်လီၤမၢ်ကဲဃဲဧါ, လီၤမၢ်ကဲဃဲ, ယတိၢ်ပှၤလွံၢ်အယဲၢ်ဂၤန့ၣ် အီၣ်ဘၣ်ဝဲန့ၣ် လီၤမၢ်ကဲဃဲလၢ လၢခံလၢညါဒ်တလီၤမၢ်ဘၣ်မး စးထီၣ်ဖဲအီၣ်ဒၣ်ဝဲန့ၣ်ဒီး တၢ်လီၤမၢ်ဝံၤလီၤ. ကဲန့ၣ်မးနီၤ ဘၣ်ပာ်ပတုာ်ဖဲလီၤ, ကတဲဖဲလီၤ နလဲၤကိးဂၤဒဲး.